အဝဲအံၤန့ၣ် ကစၢ်ယွၤအဘျုးအဖှိၣ် လၢဟဲထံၣ်လီၤဘၣ်သးဒီးမိၢ်မုၣ်ကမဲတဂၤ, အိၣ်ဒီးဖိမိၢ်ခံဂၤလီၤ. ဖိခွါဖိ, ဖိခွါဖိတဂၤလၢနၤတဂၤလီၤနီၤ, အိၣ်ခံဂၤလီၤ. နကွၢ်ဝဲအဟံၣ်အဃီတၢ်အိၣ်တၢ်ဆိးအလီၢ်, နကွၢ်အံၤန့ၣ်ဝဲ ပကတဲမးလၢဘၣ်တ့ဒီတဖျၢၣ်ညါအဟံၣ်, ခီပညီလၢမိၢ်မုၣ်ကမဲ ဒီးတၢ်လိၣ်တၢ်လဲၤ လၢဟံၣ်ဃီအဂီၢ်ဒီး ကအိၣ်ဝဲအါမး, ဒ်မ့ၢ်ဝဲဒၣ်မိၢ်မုၣ်ကမဲဒီးမိၢ်သးပှၢ်အသိးန့ၣ်, အဝဲသ့ၣ်ကဃုဝဲဒ်ဒုတညီဘၣ်. အဝဲန့ၣ်လၢကစၢ်ယွၤအဘျုးအဖှိၣ်, ပအိၣ်ဒီးပတံၤသကိးပဒီပုၢ်ဝဲၢ် ပနီၢ်နီၢ်လီၤအဲၣ်မိၢ် လၢအဝဲသူၣ်အိၣ်သးအိၣ်ဆီၣ်ထွဲမၤစၢၤဝဲဒၣ် ပမုၢ်ဂၤဝဲအံၤ လၢတၢ်မၤဘူၣ်မၤတီၢ်န့ၣ်န့ၣ်, ယကကွၢ်က့ၤနီၤ, လၢတၢ်မၤဘူၣ်မၤတီၢ်န့ၣ်န့ၣ် လၢတၢ်မၤဘူၣ်မၤတီၢ်န့ၣ်န့ၣ် ဆီၣ်ထွဲမၤစၢၤဝဲဒၣ် ယဲၢ်မၢ, ဝဲအံၤန့ၣ် တမၢ ခံမၢ သၢမၢ လွံၢ်မၢ ယဲၢ်, ယဲၢ်မၢ သၢပီၤ ဒီး 20, ယဲၢ်မၢသၢပီၤ 20, အဝဲအံၤန့ၣ်န့ၣ် သနာ်က့ဒီးလၢဟံၣ်တဖျၢၣ်တၢ်လိၣ်တၢ်လဲၤဒ်ဒီး ဘၣ်တဘၣ်ဒ်ဒီး ကလိၣ်ဒံးဝဲတမးနီၤ, တၢ်ယဲၢ်မၢဘျဲၣ်ဒီးကဘၣ်ပှ့ၤလၢ် တၢ်လၢ်တကယၤ ယဲၢ်ပီၢ်ဃုပီၢ် လၢတၢ်ကီတၢ်ခဲအဆၢကတီၢ်ခဲအံၤန့ၣ်, အဃိန့ၣ်ဒီး ဟံၣ်တဖျၢၣ်ဒီးကမၤဝဲက့ၤ လၢ်တကယၤခံကယၤ, အဃိန့ၣ်န့ၣ် ယဆိကမိၣ်နက့ဝဲန့ၣ် နပှ့ၤလၢ်ဒ်ဒီး မ့ၢ်အိၣ်တီၢ်န့ၣ်က့ၤ ကအိၣ်တီၢ်က့ၤဖဲ နံၣ်ခိၣ်ဒီဖျၢၣ်ဒ်ဒီး ကအိၣ်တီၢ်က့ၤဒၣ်ဖဲလၢအမၢ ဒီးနမ့ၢ်ပှ့ၤဒီးဝၣ် ကလိၣ်ဒီးလၢသ့ၣ် ကလိၣ်ဒီးကလုာ်ကလုာ်မးနီၤ. တနံၣ်ညါ ညါက့တဘၣ်ကိၢ်ဘၣ်, တနံၣ်ညါန့ၣ် တ့မ့ၢ်တဘၣ်ဘၣ်ဆၣ်သနာ်က့န့ၣ်န့ၣ် ပကတဲမးလၢ တၢ်လၢပှၤကညီမၤမ့ၢ်တသ့ဘၣ်ဆၣ်သနာ်က့ ကစၢ်ယွၤမၤဝဲသ့လီၤ. အခီပညီန့ၣ်န့ၣ် တၢ်လၢယအဲၣ်ဒိးတဲနၤန့ၣ် ဘၣ်တဘၣ်န့ၣ်န့ၣ် ကစၢ်ယွၤကအိးထီၣ်န့ၢ်နၤတၢ်ဆိၣ်ဂ့ၤဆိၣ်ဝါဒီး ဘၣ်တဘၣ်န့ၣ် ပကတ့ဘၣ်ကျိၤလၢအသီသ့, အဝဲအခီပညီမ့ၢ်ဘၣ်ဆိၣ်ဂ့ၤဆိၣ်ဝါမးနီၤ, မ့ၢ်တဘၣ်ဆိၣ်ဂ့ၤဆိၣ်ဝါဘၣ်ခီဒုဒီး နတၢ်ခီဒု မူခိၣ်မ့ၢ်စိၤဒု သနာ်က့ဟီဒု ဒ်လဲၣ်ဒ်လဲၣ်ဂ့ၤ, လၢကစၢ်ယွၤအဘျုးအဖှိၣ်အဃိန့ၣ် အဝဲတၢ်ခါဒီးပှ့ၤဆိလၢ် ဒီးခီပညီထံၣ်ဧါနီၤ ဒီးကကိၣ်ညါဝဲ လၢဖိခွါဖိတၢ်အိၣ်တၢ်အီၣ်ဂီၢ်နီၤ, အဝဲအံၤန့ၣ် ပသးခုစံးဘျုးကစၢ်ယွၤအဃိန့ၣ်န့ၣ်, အဃိန့ၣ်န့ၣ် ပသးခုစံးဘျုးဝဲဒၣ်ကစၢ်ယွၤအဘျုးအဖှိၣ်, ပသးခုစံးဘျုးဝဲဒၣ်ပနီၢ်နီၢ်လီၤအဲၣ်မိၢ် လၢသူၣ်အိၣ်သးအိၣ်ဆီၣ်ထွဲမၤစၢၤဝဲဒၣ် ပကတဲမးလၢ မုၢ်ဂၤ ဒီပုၢ်ဝဲၢ်မုၣ်လၢ ဘၣ်ကီဘၣ်ခဲဒ်အံၤ, စံးဘျုးဝဲဒၣ်တံၤသကိး ဒီပုၢ်ဝဲၢ်သ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်ဆီၣ်ထွဲမၤစၢၤ ဘၣ်ဃးဒီးပှၤမုၣ်ကမဲဖိဃဲ, အဃိန့ၣ်န့ၣ် ယတ့ထီၣ်ဝဲဒၣ်ဒီးယ YouTube ဖိတခီ ဒ်သိးဒီး သုတလဲၤတလၢကွံာ်သုတဂ့ၤအဂီၢ်န့ၣ်န့ၣ် ဝံသးစူၤ subscribe န့ၢ်ဘၣ်ယၤ ယ YouTube ဖိလၢအမ့ၢ်ဝဲဒၣ် က့ၤသစ့မနၤ Youth, ယဃ့ဝံသးစူၤလၢသုက subscribe ဒီးသုက comment မ့ၢ်ဂ့ၤ like မ့ၢ်ဂ့ၤ, အခီပညီန့ၣ်န့ၣ် ဒ်သိးဒီးတၢ်ဂီၤသ့ၣ်တဖၣ်န့ၣ် သုတလဲၤတလၢကွံာ်သုအဂီၢ်တဂ့ၤမးနီၤ, ဒ်သိးဒီးယတီၣ်ထီၣ်တဘျီလၢ်လၢ် ဒ်သိးဒီးသုကထံၣ်ဘၣ်ဝဲဒၣ်အဃိန့ၣ်န့ၣ် အဝဲမ့ၢ်ဝဲဒၣ်ယတၢ်ဃ့ဝံသးစူၤသု ဒီးဒုးသ့ၣ်ညါဘၣ်သုန့ၣ်လီၤ. ယနာ်သပှၢ်တၢၢ်လၢကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုဟံၣ်ဖိဃီဖိလိၤကိးဂၤဒဲး, ဃုာ်ဒီးပမုၢ်ဂၤ ဟံၣ်ဖိဃီဖိကိးဂၤဒဲး ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤကိးဂၤ, အဝဲအံၤမ့ၢ်ဝဲဒၣ် ပတၢ်ကတိၤဒီးဆၢဂ့ၤဆၢဝါဘၣ်က့ၤ ပှၤလၢသးအိၣ်မၤစၢၤတၢ်န့ၣ်လီၤ. မ့မ့ၢ် တၢ်ဘျုးဒိၣ်မးလီၤနီၤ. မ့မ့ၢ်တၢ်ဘျုးဖးဒိၣ်ယွၤဆိၣ်ဂ့ၤနီၤ. မ့မ့ၢ် ပကက့ၤလီၤနီၤ.